ဃီၤသိးနီၤ လၢအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် ဒီးဟံးထီၣ်စုဒိၣ်ဘျၢနီၤ အဝဲန့ၣ် record နီၤ ဖဲန့ၣ် အိၣ်ဝဲဒၣ် 1 လါဘဲ 13 သီ 2025 နီၤ အဝဲန့ၣ် ဒီးမ့မ့ၢ်လၢခါဒ်န့ၣ် တၢ်လီၢ်လၢအဂၤတတီၤဒီးလၢယိၤကီၢ်စ့ၢ်ကီးလီၤနီၤ သးသမူအဂၤလွံၢ်တိၢ်လၢတူၢ်လိာ်ကစၢ်ယ့ၣ်ၡူးခရံာ်နီၤ ဒီးဟံးထီၣ်စုဒိၣ်ဘျၢနီၤ အဝဲန့ၣ် ပာ်နီၣ်တၢ်ဂီၤဒီး အဝဲဒၣ်တၢ်တဂၤဒုး ပသရၣ်သ့ၣ်ညါဝဲလီၤနီၤ လၢ South Carolina န့ၣ်နီၤ အဝဲလဲၤထီၣ်ပူၤဒီးဟဲက့ၤထီၣ်လီၤ တဲသးခုကစီၣ် ဒီးအဝဲအၢၣ်လီၤတူၢ်လိာ်က့ၤဝဲဒၣ် ယတဲအီၤလၢနမ့ၢ်အၢၣ်လီၤတူၢ်လိာ်ဒီး နကဘၣ်ဟံးထီၣ်စုဒိၣ်ဘျၢနီၤ လီၤဒီးယကိးဝဲဒၣ် သရၣ်မုၣ်သဘျ့ဖီထူနီၤ ဒီးယတဲကျၢၤအီၤလီၤဒီး အဝဲဆဲးကျိးကဒါက့ၤလၢန့ၣ်လီၤဒီးန့ၣ် အဝဲ ဖဲ 1 လါဘဲ 23 သီနီၤ အဝဲန့ၣ်န့ၣ် အဝဲအၢၣ်လီၤတူၢ်လိာ်က့ၤဒီးဟံးထီၣ်စုဒိၣ်ဘျၢနီၤ လၢခံ အၢၣ်လီၤဆိလၢညါလီၤဟံးထီၣ်စုဒိၣ်လၢခံနီၤ လီၤဒ်န့ၣ် လၢအဂၤန့ၣ် အိၣ်ဒံးဝဲဒၣ်ဒီဒူၣ်ညါ နာ်သ့ၣ်ယကတဲလၢၤဘၣ် ယကတဲကဒါက့ၤလၢအဆိလီၤနီၤ ခဲအံၤတၢ်ဆၢကတီၢ်ကလဲၤထီၣ်တကဲးဖိမ့ၢ်နီၤ ဒီပုၢ်ဝဲၢ်တဂၤဒ်န့ၣ် လၢ Zoom ပူၤလီၤနီၤ ပတဲဘါထုကဖၣ်လၢအဂီၢ်ဒီးအဝဲဒၣ် အဝဲဒၣ် ဘါထုကဖၣ်လၢအဂီၢ်လၢအဝဲဒၣ်မ့ၢ်သံကလဲၤဖဲလဲၣ်တသ့ၣ်ညါဘၣ်နီၤ တဲဘၣ်တၢ်သးခုကစီၣ်ဒီးအဝဲတူၢ်လိာ်က့ၤကစၢ်ယ့ၣ်ၡူးခရံာ်နီၤ အၢၣ်လီၤမၤလီၤတံၢ်က့ၤဝဲဒၣ်နီၤ အဝဲတၢ်သးခုကစီၣ်လၢ နသုသ့ၣ်ညါတ့ၢ်လီၤတၢ်ဂီၤတဘ့ၣ်ညါအံၤနီၤလၢ ဒီပုၢ်ဝဲၢ်ခွါဘ့လူဝါနီၤ အဝဲဒၣ်တၢ်တခါဖဲယလဲၤထံၣ်သးတတၢလၢတၢ်သးခုကစီၣ်ပျီပူၤနီၤ ဖဲယဟဲက့ၤထီၣ်ယိၤကီၢ်ဝံၤနီၤ အကဲပကလဲၤတၢ်သးခုကစီၣ်လၢ parliament ပူၤနီၤ ဘၣ်ဆၣ်ဒီးအဝဲဒၣ်ပှၤထဲးယၤ message အီၤဒ်န့ၣ် ပကဘၣ်လဲၤကဒါလၢအဂၤတတီၤ ဒီးပလဲၤကဒါက့ၤလီၤဒ်န့ၣ် ဘၣ်လၢ hotel လီၤဒ်န့ၣ် ပလဲၤတဲတၢ်သးခုကစီၣ်လၢ တၢ်ဖးသူသ့ၣ်တဖၣ်အကျါ ဘၣ်ဆၣ်ဒီးယလဲၤထံၣ်လိာ်သးဒီးဖဲဖဲန့ၣ်နီၤ ဖဲ 2 လါဘဲ 8 သီ 2025 န့ၣ်နီၤ ဖဲဖဲန့ၣ် ပှၤသးသမူလွံၢ်တိၢ်လၢအနၢ်ဟူဘၣ်တၢ်သးခုကစီၣ်ဒီးအဝဲဘါထုကဖၣ်ဝဲဒၣ် အဝဲဒၣ် sinner prayer မ့ၢ်နီၤ လၢတၢ်ပီၢ်ယၢ်လီၤက့ၤသးတၢ်တူၢ်လိာ်ကစၢ်ယ့ၣ်ၡူးခရံာ်လၢအၢၣ်လီၤထးခိၣ်ဒီးနၤလၢသးတၢတၢတပတီၢ်မ့ၢ်နီၤ ဖဲဖဲန့ၣ် ပလဲၤထံၣ်အီၤဒီးပဒိလီၤဂီၤဒီးအဝဲလၢပတဲသးခုကစီၣ်လၢ ဖးသူသ့ၣ်တဖၣ်အကျါနီၤ ပဟ့ၣ်လီၤဝဲဒၣ် တၢ်သးခုကစီၣ်လံၤက့ၤ ဒီးအသုသ့ၣ်တဖၣ်အၢၣ်လီၤတူၢ်လိာ်ဝဲဒီးဘါထုကဖၣ် ဆၢဝဲသ့ၣ်တဖၣ်ကစၢ်ယ့ၣ်ၡူးခရံာ်အအိၣ်နီၤ အဝဲစ့ၢ်ကီးန့ၣ်နီၤ ဖဲဖဲန့ၣ် ဒီးလၢအဂၤဒ်န့ၣ် အိၣ်ဒံးဝဲဒၣ်တခါတခါနီၤ ဖဲဖဲန့ၣ် အိၣ်ဒံးနီၤ လၢ Zoom ပူၤမ့ၢ်ဂ့ၤ လၢဝဲဒၣ်ပူၤမ့ၢ်ဂ့ၤနီၤ ဒီးဒ်န့ၣ် တၢ်ခါအံၤဒ်န့ၣ် ဖဲ 2 လါဘဲ 15 သီ 2025 န့ၣ်နီၤ သးသမူ 15 တိၢ်နီၤ လၢဟဲက့ၤတူၢ်လိာ်ကစၢ်ယ့ၣ်ၡူးခရံာ်ဒီးအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်နီၤ အဝဲန့ၣ်တၢ်ဂ့ၢ်ခိၣ်တီဒ်န့ၣ် Jesus Save နီၤ ဖဲန့ၣ်အီၤဒ်ပဟ့ၣ်လီၤဘၣ်လံာ်စီဆှံအဘ့ၣ် 20 နီၤ နီၢ်ကီၢ်န့ၣ် အဃ့ယၤဘ့ၣ် 70 ဖဲညါမ့ၢ်နီၤ ဘၣ်ဆၣ်ဒီးအဝဲဒၣ်ခီဖျိလၢ တၢ်မၤပူၤသ့ၣ်တဖၣ်တညီထီၣ်ဘၣ်ဒီး ပမၤဖဲပမၤန့ၢ်ပတီၢ်မ့ၢ်နီၤ အဝဲန့ၣ် ဒီး လၢအသုသ့ၣ်တဖၣ်အၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်နီၤ အဝဲန့ၣ် တၢ်ဂီၤတဘ့ၣ်ဘၣ်တဘ့ၣ်နီၤ ဒီးလူၤလၢမၤလံာ်စီဆှံ ယတပာ်တၢ်ဂီၤခဲလၢာ်ဘၣ်မ့ၢ်နီၤ လၢအသုသ့ၣ်တဖၣ် အဃ့ဝဲဒၣ်ဒ်နီၤ လီၤဒ်န့ၣ် တၢ်ခါအံၤဒ်န့ၣ် တၢ်ဂ့ၢ်ဒီးလၢအဂၤတခါလၢ ကစၢ်ယ့ၣ်ၡူးခရံာ်မ့ၢ်ကစၢ်နီၤ လီၤဒ်န့ၣ် အဝဲဒၣ်ဖဲန့ၣ်သးသမူ အတိၢ် 10 လၢအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်ဒီးဟံးထီၣ်စုဒိၣ်ဘျၢနီၤ 3 လါဘဲ 8 သီ 2025 ဖဲန့ၣ်နီၤ ဒီး အဝဲဒၣ်ဖဲန့ၣ် အသုသ့ၣ်တဖၣ်ဘျၢက့ၤထံ ဒီးတၢ်ရဲၣ်တၢ်ကျဲၤလၢ Zoom ပူၤလီၤနီၤ အဝဲန့ၣ်တလဲၤလၢကစၢ်ဘၣ်နီၤ ကစၢ်ယွၤမၤဝဲဒၣ်န့ၣ်ဂ့ၤဒိၣ်မးနီၤ လီၤဒ်န့ၣ်လၢတနံၣ်ညါအံၤန့ၣ် တၢ်ဂ့ၢ်တခါဒ်န့ၣ် အဝဲဒၣ် သးသမူအတိၢ် 20 ဒီးနီၤ လၢအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်ဒီးဟံးက့ၤတၢ်စုဒိၣ်ဘျၢနီၤ ဖဲဖဲန့ၣ်ပဟ့ၣ်လီၤဘၣ်စ့ၢ်ကီးလံာ်စီဆှံ 25 ဘ့ၣ်နီၤ တၢ်ဂ့ၢ်ခိၣ်တီဒ်န့ၣ် ခဲမုၢ်ဆ့ၣ်တလီၤတံၢ်ဘၣ်နီၤ tomorrow is not promised အလီၢ်ကီဝဲဒၣ် 70 နၤသ့ၣ်ပမၤတန့ၢ်ဘၣ်အဃိသတးန့ၣ် ပမၤန့ၢ် 25 ဘ့ၣ်လီၤမ့ၢ်နီၤ အဝဲန့ၣ်ပာ်ကဒါ record နီၤ အဝဲန့ၣ်ဟံးထီၣ်စုဒိၣ်ဘျၢ ဒီးဒ်န့ၣ်လၢတနံၣ်ညါအံၤအတီၢ်ပူၤန့ၣ်နီၤ ယဃ့ကစၢ်ယွၤအဂၤ 100 န့ၣ် အစှၤကတၢၢ် လၢခဲခဲအံၤန့ၣ် အန့ၢ်ဝဲဒၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် 58 ဂၤနီၤ လၢအအၢၣ်တူၢ်လိာ်ကစၢ်ယ့ၣ်ၡူးခရံာ်ဒီးဟံးထီၣ်စုဒိၣ်ဘျၢဝံၤ ဒီးလၢလံာ်စီဆှံအဝဲဒၣ် အဘ့ၣ် 50 နီၤ လၢတနံၣ်ညါအတီၢ်ပူၤန့ၣ် ပဟ့ၣ်လီၤအဝဲဒၣ်ကစၢ်ယွၤမၤဝဲဒၣ် ဒီးပှၤကတၢ်ထုကဖၣ်အဃိသတးလီၤနီၤ အဝဲန့ၣ် ဒီးခဲခဲအံၤဒ်န့ၣ် အဝဲဒၣ် လၢကဟဲနီၤ အဝဲန့ၣ် ဟီဒ်န့ၣ် ကဘၣ်ဝဲဒၣ်ဖဲ လါ June 14 သီ 2025 နီၤ အဝဲန့ၣ် အဃ့ဝဲဒၣ်လံာ်စီဆှံဘ့ၣ် 50 နီၤ သနာ်က့သ့ၣ်ဒီး လဲၤလၢတၢ်နါလီၤ တၢ်လိၣ်နီတမံၤဘၣ် နာ်သ့ၣ်ကစၢ်ယွၤလၢအမူဝဲဒၣ်န့ၣ် ကမၤဝဲလီၤနီၤ ဘၣ်မနုၤအဃိသတးကစၢ်ယွၤဒီး ဘၣ်သးလၢပှၤခဲလၢာ်ကဒုးတၢ်အုၣ်ကီၤက့ၤဒီးသ့ၣ်ညါက့ၤတၢ်မ့ၢ်တၢ်တီလီၤ အဃိသတးန့ၣ်နီၤ အဝဲဒၣ်န့ၣ် လိၣ်ဘၣ်တၢ်ထုကဖၣ်ဒံးနီၤ လၢနသုကဆှၢဝဲတၢ်ထုကဖၣ် နသုဆှၢတ့ၢ်လံ ဒီးနသုကဆှၢဒံးပှၤနီၤ ဒ်သိးကစၢ်ယွၤကဒိးဘၣ်တၢ်လီၢ်ကပီၤ ကစၢ်ယွၤအမံၤကဘၣ်တၢ်ယူးထီၣ်ထီအီၤ ဒီးကစၢ်ယွၤကဒိးန့ၢ်သးသမူအါဂီၢ်ဂီၢ်မ့ၢ်နီၤ မ်ယွၤကဆိၣ်ဂ့ၤဘၣ်က့ၤ တၢ်အုၣ်သးဒီးတၢ်လဲၤခီဖျိတစဲးတက့ၢ် တၢ်ဘျုး.